ဂီၤလၢဂ့ၤ, ဟါလၢဂ့ၤ, နံၤလၢဂ့ၤကိးဂၤဒဲးလီၤ. ပတထံၣ်လိာ်ပသးလၢတနံၤဘၣ်တနံၤဃုာ်ဒီးခရံာ် တဘျုးသီလံ, ကအိၣ်တလါခံလါ ဘျဲၣ်သၢလါဃၣ်ဒံးဂၤသ့နီၤ. တနံၤအံၤ ပဟဲက့ၤထံၣ်လိာ်ကဒါက့ၤသး အိၣ်ဒီးတၢ်ဟ့ၣ်ဂံၢ်ဘါလိာ်သကိးပသးလီၤ. ဒီးကစၢ်ယွၤကလုၢ်ကထါလၢကဟ့ၣ်ဂံၢ်ဘါလိာ်သကိးပသးလၢ မုၢ်နံၤနၣ်ရံၣ်ညါအံၤန့ၣ် ဖဲယိၤၡူအဆၢဒိၣ် 1 အဆၢဖိ 9, ယိၤၡူအဆၢဒိၣ် 1 အဆၢဖိ 9, ယမၤလိာ်လံနၤလံတမ့ၢ်ဘၣ်. ပာ်ဆူၣ်နသးဒီးတံၤထီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲ နလဲၤတၢ်တပူၤလၢ်လၢ်လီၤ. ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. ပစံးဘျုးယွၤလၢအဆှၢခီဖျိပတၢ်မူပတၢ်လဲၤခီဖျိတဖၣ်လီၤ. ပတမ့ၢ်ပှၤလၢအိၣ်ဒီးတၢ်စူၢ်တၢ်နာ်အဒိၣ်အမုၢ် ဒ်စီၤအၤဘြၤဟၣ်ဘၣ်. ပတမ့ၢ်စ့ၢ်ကီးပှၤလၢအိၣ်ဒီးတၢ်တီတၢ်လိၤဒ်စီၤယိၤဘးအသိးဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤန့ၣ် တလဲၤကပာ်ပှၤဘၣ်. ထီဘိန့ၣ် အိၣ်ကတဲာ်ကတီၤအသး ဒီးအိၣ်ဒီးပှၤထီဘိ ဖဲလၢပကိးထီၣ်အီၤတဘျီလၢ်လၢ်လီၤ. ဒီးကစၢ်ကလုၢ်ကထါလၢမုၢ်ဂီၤနၣ်ရံၣ်ညါအံၤန့ၣ် ဟ့ၣ်ဂံၢ်ဟ့ၣ်ဘါပှၤလီၤ. ယမၤလိာ်လံနၤလံတမ့ၢ်ဘၣ်. ပာ်ဆူၣ်နသးတံၤထီၣ်တက့ၢ်. အလီၢ်လၢပကဘၣ်ပာ်ဆူၣ်ပသးလီၤ. ပန့ၣ်မ့ၢ်ပာ်ဆူၣ်ဒီးပသးဘၣ်ဒီး ပသ့ၣ်ညါလၢ တၢ်ကွၢ်ဆၢၣ်မဲာ်တၢ်လဲၤခီဖျိတနံၤညါအံၤန့ၣ် တမ့ၢ်တၢ်ကီတၢ်ခဲလၢပကလဲၤဆူညါအဂီၢ်လီၤ. ကစၢ်ကလုၢ်ကထါ တသ့ၣ်နီၣ်စ့ၢ်ကီးပှၤလၢပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. ဘၣ်မနုၤအဃိလၢသ့ၣ်ညါဝဲလၢပပျံၤတၢ်, သ့ၣ်ညါဝဲလၢပဘၣ်ယိၣ်တၢ်အဃိန့ၣ် အဝဲဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤလၢပတဘၣ်ပျံၤတၢ်ဘၣ်, ပတဘၣ်ဘၣ်ယိၣ်တၢ်ဘၣ်. ဒီးသ့ၣ်ညါလၢကစၢ်ယွၤမ့ၢ်ပှၤလၢအအိၣ်ဒီးပှၤလီၤ. ဖဲပလဲၤတပူၤဂ့ၤတပူၤဂ့ၤန့ၣ်လီၤ. လၢတၢ်န့ၣ်အဃိဒီး တၢ်ကမၤအသးဒီးပှၤဆူမဲာ်ညါပတသ့ၣ်ညါဘၣ်. လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးအဂီၢ်န့ၣ် တၢ်ဂ့ၢ်န့ၣ်ဒၣ် ခဲမုၢ်ဆ့ၣ်န့ၣ်အိၣ်လၢယွၤအစုပူၤလီၤ. ခဲမုၢ်ဆ့ၣ်န့ၣ် အိၣ်လၢကစၢ်ယွၤအစုပူၤလီၤ. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်န့ၣ်လီၤ. ပစံးဘျုးကစၢ်ယွၤလၢ အဆှၢခီဖျိပသးသမူတၢ်လဲၤကျဲ ဒီးပအိၣ်မူတ့ၢ်ဒီးပဟဲတုၤဘၣ်လၢတၢ်ဆၢကတီၢ်တနၣ်ရံၣ်ခဲအံၤန့ၣ် တမ့ၢ်တၢ်အညီစ့ၢ်ကီးဘၣ်. ဒီးဒ်န့ၣ်အသိး တဘျီန့ၣ် ပဆိကမိၣ်တ့ၢ်လၢတၢ်လီၢ်အံၤ မ့ၢ်တၢ်ဘံၣ်တၢ်ဘၢအလီၢ်တၢ်လီၢ်လၢပှဲၤဒီးတၢ်နုၢ်ထံကနဲစီလီၤ. ဒီးပမ့ၢ်ကွၢ်ကဒါက့ၤလၢပတၢ်အိၣ်တၢ်ဆိးအလီၢ်, ပလီၢ်အိၣ်လီၢ်ဆိး ပတၢ်အမ့ၢ်န့ၣ်လၢပထံပကီၢ်ပူၤန့ၣ် တၢ်လၢကနဲအသ့ၣ် ပှၤတနီၤပကသ့ၣ်ညါလီၤ. တနီၤညါတသ့ၣ်ညါဘၣ်သ့ၣ်သ့ၣ်, ကနဲန့ၣ်အိၣ်ဒၣ်အသ့ၣ်, ဒီးကနဲသ့ၣ်န့ၣ်စ့ၢ်ကီးန့ၣ် ပသ့ၣ်ညါလၢအခီၣ်ထံးန့ၣ်အိၣ်ဒီးဆၣ်ဖိကီၢ်ဖိလၢအဒိၣ်သ့ၣ်တဖၣ် လၢဂုာ်ကျဲးစၢးအီၣ်ဝဲဒၣ်ကနဲအစီ ဒ်သိးပတဲမၤဘူးတုၤလၢတၢ်သူ, တၢ်သ့ၣ်တဖၣ်အံၤန့ၣ်အိၣ်ဝးတရံးသ့ၣ်ခီၣ်ထံးလီၤ. လၢတၢ်န့ၣ်အဃိဒီး မ့ၢ်တၢ်တခါလၢအဒုးသ့ၣ်နီၣ်တက့ၢ်ပှၤ တၢ်အီၣ်ဝံၤန့ၣ်အိၣ်လၢတၢ်ကီစ့ၢ်ကီးလီၤ. ဘၣ်မနုၤဃိလဲၣ်န့ၣ် ပကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်န့ၣ် တမ့ၢ်စ့ၢ်ကီးတၢ်အညီဘၣ်. မုၣ်ကီၤလံၢ်စ့ၢ်ကီးန့ၣ် ဂုာ်ကျဲးစၢးဃုကျဲအါဘိလၢကမၤဟးဂီၤကွံာ် ပတၢ်စူၢ်တၢ်နာ်, မၤဟးဂီၤကွံာ်ပတၢ်ဘၣ်ထွဲဒီးကစၢ်ယွၤန့ၣ်လီၤ. ဘၣ်ဆၣ်ဒီးပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒီးဘၣ်လဲၤခီဖျိတၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပတုၤဃီၤလၢတနံၤအံၤ လၢမ့ၢ်ယွၤအတၢ်ကတဲာ်ကတီၤမုၢ်နံၤအဃိဒီး ပစံးဘျုးကစၢ်ယွၤန့ၣ်လီၤ. ဘၣ်ဆၣ်ဒီးသ့ၣ်ညါလၢပတၢ်လဲၤကျဲန့ၣ်တကတၢၢ်ဒံးဘၣ်. နၤမ့ၢ်ဂ့ၤ ယၤမ့ၢ်ဂ့ၤ ပအိၣ်ဒံးဒီးပတၢ်တီၢ်ရဲၣ်ကျဲၤလၢခါဆူညါ ပကမၤတၢ်ဒ်လဲၣ်ဒ်လဲၣ်, ပတၢ်အိၣ်ဖှိၣ်မ့ၢ်ဂ့ၤ ပကဝီၤမ့ၢ်ဂ့ၤ ပကီၢ်မ့ၢ်ဂ့ၤ, မ့ၢ်ပအိၣ်ဒီးတၢ်တီၢ်ရဲၣ်ကျဲၤအါမံၤ လၢပကမၤတၢ်ဒ်အံၤဒ်န့ၣ်လီၤ. ဒီးပတၢ်တီၢ်ရဲၣ်ကျဲၤခဲလၢာ်ခဲဆ့န့ၣ်မ့ၢ်ဒၣ် ခဲမုၢ်ဆ့ၣ်အတၢ်ဖံးတၢ်မၤ, လၢခဲမုၢ်ဆ့ၣ်အတၢ်ရဲၣ်တၢ်ကျဲၤတဖၣ်န့ၣ်လီၤ. ကျဲတဘိလၢပဟဲပိာ်တ့ၢ်, မ့ၢ်တနီၤနီၤအနံၣ် 20, တနီၤနီၤ 20 ဘျဲၣ်, တနီၤနီၤ 20 တပှဲၤဒံးဘၣ်, လၢထံကီၢ်တဘ့ၣ်ညါပူၤ, ဒီးပပိာ်တ့ၢ်ကျဲလၢကီၢ်သူလ့ၤ မ့ၢ်အနံၣ်အါနံၣ်အါလါတီၢ်ပူၤ, မိၢ်ပၢ်ဖံဖုလဲၤတ့ၢ်ဝဲ, ဒီးဟဲသကိးတ့ၢ်တၢ်, ဒီးနၤဒီးယၤ တုၤလၢပဆၢကတီၢ်ခဲအံၤဒၣ်လဲာ်. အဃိဒီးမ့ၢ်တၢ်တခါလၢဒုးသ့ၣ်နီၣ်က့ၤပှၤလၢ တမ့ၢ်ကျဲလၢနလဲၤထဲတဂၤဧိၤဘၣ်. မ့မ့ၢ်တခီန့ၣ်သ့ၣ်ညါလၢ ပှၤလဲၤသကိးတၢ်ဒီးနၤအိၣ်အါဂၤ, ဒီပုၢ်ဝဲၢ်မိၢ်ပၢ်သရၣ်သမါအဒိၣ်ကတၢၢ်ကစၢ်ယွၤန့ၣ်လီၤ. ဒီးနကဘၣ်လဲၤဆူညါအဃိန့ၣ်, ပတၢ်မူကဘၣ်လဲၤဆူညါလီၤ. ပာ်လီၤနသး ဟ့ၣ်လီၤနသး အါလီၤနသးလၢကစၢ်ယွၤစုပူၤတက့ၢ်. ခဲမုၢ်ဆ့ၣ်န့ၣ် ပတသ့ၣ်ညါဘၣ်, ဘၣ်ဆၣ်ကစၢ်ယွၤသ့ၣ်ညါလီၤ. ဘၣ်ဆၣ်တၢ်လၢအရ့ဒိၣ်တမံၤန့ၣ်, မ့ၢ်နနာ်န့ၣ် ကစၢ်ယွၤလီၤတံၢ်လီၤဆဲးကစီဒီဧါ. မ့ၢ်နပာ်လီၤနသးလၢယွၤစုပူၤဘူးကစီဒီဧါ. အဝဲအံၤန့ၣ်မ့ၢ်တၢ်လၢပကြၢးသံကွၢ်လီၤပသးန့ၣ်လီၤ. တနံၤညါအံၤ, တၢ်ဟ့ၣ်ဂံၢ်ဟ့ၣ်ဘါလီၤသကိးပသးန့ၣ်မ့ၢ်ဒၣ်ခဲမုၢ်ဆ့ၣ်အိၣ်လၢယွၤစုပူၤလီၤ. ဒီးတၢ်ဟ့ၣ်ဂံၢ်ဟ့ၣ်ဘါဆူမဲာ်ညါတဖၣ်န့ၣ် ကဟဲပိာ်ထွဲထီၣ်က့ၤအခံ တဘျီဘၣ်တဘျီ လၢတနံၤဘၣ်တနံၤလီၤ. အဃိဒီးပဆၢဂ့ၤဆၢဝါလီၤသကိးပသး, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ဖဲနလဲၤတပူၤလၢ်လၢ်န့ၣ် ကစၢ်ယွၤကလဲၤတၢ်ဒီးနၤ ကအိၣ်ဒီးနၤ, ကစၢ်ယွၤကမ့ၢ်ပှၤလၢအမၤလၢပှဲၤနတၢ်မိၣ်န့ၢ်သးလီ နတၢ်လိၣ်ဘၣ်ကိးမံၤဒဲး ဒ်နဃ့အီၤအသိး, ကစၢ်ယွၤကမ့ၢ်ပှၤလၢမၤလၢပှဲၤန့ၢ်နၤဒ်တၢ်ဘၣ်ကစၢ်ယွၤအသးအသိးန့ၣ်လီၤ. ဒီးပဆၢဂ့ၤဆၢဝါစ့ၢ်ကီးဒီပုၢ်ဝဲၢ်ကိးနီၢ်ဂၤဒဲး လၢကွၢ်တၢ်မ့ၢ်ဂ့ၤ တကွၢ်တၢ်ဘၣ်မ့ၢ်ဂ့ၤ, လၢကလံၤကျါ, မ်ခရံာ်အတၢ်ဃူတၢ်ဖိး, မ်ခရံာ်အတၢ်မုာ်တၢ်ပၢၤ ကပၢသုဒီးကဟုဘံၣ်ကယာ်ဘၢသု ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်, လၢတၢ်ကွၢ်ဆၢၣ်မဲာ်ဒီးတၢ်လဲၤခီဖျိတနံၤညါအံၤမ့ၢ်ဂ့ၤ, တၢ်လၢမူခိၣ်ကလံၤသီၣ်ဂီၤအတၢ်ကွၢ်ဆၢၣ်မဲာ်တဖၣ်မ့ၢ်ဂ့ၤ, တနံၤညါန့ၣ်အိၣ်လၢကစၢ်ယွၤစုပူၤ, ယွၤမ့ၢ်ပှၤလၢအကွၢ်လီၤနၤလီၤ. အဃိဒီး မ်ယွၤတၢ်ဃူတၢ်မုာ်အတၢ်အဲၣ်တၢ်ကွံလၢတနံၤဘၣ်တနံၤန့ၣ် ဘၣ်လၢပှၤကိးဂၤဒဲးတက့ၢ်. အၤမ့ၣ်.